ဟါလၢအဂ့ၤ ဟါလၢအဂ့ၤ ဂိၤမီၢ်တကိးဒီပုၢ်ဝဲၢ်ကိးဂၤဒဲးနီၤ, တဲတဲလီၤတၢ်ကစီၣ်ဒီး အဝဲဒၣ် ယီၢ်ဒ့ဆါက့နီၤ, ဒီးဘၣ်လီၤအီၣ်မ့ၤဝံၤခါအံၤ, ဒီးယကလဲၤဟးအိၣ်ကွၢ်ယမုၢ်ဂၤတဂၤ ပကိးဝဲလၢမုၢ်ဂၤနီၢ်ခု, မုၢ်ဂၤတဂၤလၢအဂ့ၢ်အကျိၤ 2 နံၣ်လၢအပူၤကွံာ် ယပာ်ဖျါထီၣ်ဂ့ၤဂိၤမီၢ်တကိး, အဝဲန့ၣ် အမံၤဝဲဒၣ်လၢမုၢ်ဂၤနီၢ်ခုနီၤ, အဝဲဒၣ်တၢ်ယူးဒီးအီၤ, ဒီးအီၤယံာ်အနံၣ် 20 ဘျဲၣ်, ကတုၤ 30 လီၤ တဘျီဃီန့ၣ် တၢ်ယူးန့ၣ် ဟးထီၣ်ကွံာ်လၢအကိာ်ပူၤဒီးက့ၤထီၣ်ဒၢးက့ၤပှၤကညီလၢသဝီကါဃၢၤ, ဘူးလၢပှၤတၢ်ယူးတဒုလၢအတၢ်အဲၣ်တီအိၣ်တၢ်အလီၢ်န့ၣ်, ခီတုၤလၢယလဲၤအိၣ်တကိးဝံၤမးဒီး ယကပာ်ဖှိၣ်က့ၤတၢ်ဂီၤမူခဲလၢာ်ဒီး ယကစံးပၠးက့ၤအဂ့ၢ်တဘျီကဒီးဖုၣ်ကိာ်ဖိနီၤ. ဘၣ်မနုၤလဲၣ် တုၤထီၣ်လၢ တုၤလၢခရံာ်အိၣ်ဖျဲၣ် ဘူးထီၣ်လၢ December လါလံနီၤ, တသ့ဖဲသ့န့ၣ် ယကစးကွၢ်နလိၣ်ဘၣ်မတၤဒုလဲၣ်, မ့ၢ်န့ၢ်ဘၣ်ဟီ နလိၣ်ဘၣ်အီၣ်တၢ်တမံၤမံၤဧါ, အိၣ်ဒီးယမ့ၢ်လဲၤကၠီၣ် နမ့ၢ်လဲၤကၠီၣ်တထံၣ်ဃီန့ၣ် အတအီၣ်နတၢ်ဘၣ်, ပကတဲမးလိၤလိၤနီၤ, အဝဲဒၣ်တအီၣ်ကျီတၢ်ဘၣ်, နကၠီၣ်နီၣ်တအီၣ်ဘၣ်သ့က့လီၤ ယမုၢ်ဂၤခံဂၤကန့ၣ်လီၤ အဒီပုၢ်ဝဲၢ်ဒီးယမိၢ်တံၢ်သး ဂ့ၤလၢ အဝဲတဂၤန့ၣ်မၤသး အဝဲထီၣ်ဘူၣ်ထီၣ်ဘါ လဲၤလၢတရီးဆူၣ်ဒီး မၤသးတၢ်တကၠီမုၢ်ဂၤဘၣ် ဒီးတၢ်တဒုလၢ အဒိးဝဲဒၣ်ယမုၢ်ဂၤန့ၣ် တထီၣ်ဒၢးလၢပှၤလၢတီပျၢ်ဒ့နီတဂၤဘၣ်, က့ၤကဒါလၢ အဝဲအတၢ်အဲၣ်တီဒၣ်အဝဲအသဝီ, မ့ၢ်အတၢ်အဲၣ်တီအိၣ်ဒံးဧါတအိၣ်ဒံးဧါဒုး သံလံဒုး ယတစးဘၣ်လၢၤဘၣ်နီၤ, ခဲကီးမးကဟဲက့ၤစံးပၠးအဂ့ၢ် ယကလဲၤဟးအိၣ်ကွၢ်မ့ၢ် အဲၣ်ဒိးအီၣ်တၢ်တမံၤမံၤဧါ, မ့ၢ်န့ၢ်ဘၣ် ဆ့ကၤလၢာ်အိၣ်က့ဧါ, ယၤနာ်က့ ဆ့ကၤလၢာ်တအိၣ်နီတဘ့ၣ်ဘၣ် တၢ်ဂၢၢ်ထီၣ်လံ, တၢ်ဂၢၢ်သုးတဖံးလီၤ. ဒီးယမါပှ့ၤပြၢစီယၤတဘ့ၣ်န့ၣ် ယသိးကဒံသိးကဒါ လွဲၤဒံလွဲၤဒါ တၢ်တနံၣ်ခံနံၣ်တီပူၤ ပညါညီက့လီၤ. လဲၤကွၢ်တကိး ဟဲလီၤတုၤလၢအဒၢးကျဲဝဲနုာ်လီၤဒံးနီၤ လဲၤကွၢ်ဝဲဒၣ်, နီၢ်ဒီးအဖိဒုးအီၣ်မ့ၤကိးမုၢ်နံၤလဲၣ်နီၤ, အဝဲဒၣ်အဂီၤတဂၤဟါတဂၤ, မုၢ်ထူၣ်, အတနံၤသၢဘျီန့ၣ်, ပှၤတ့န့ၢ်အဟံၣ်, ယဟဲဘၣ်နီတဘျီလၢၤဘၣ်, ဖးယံာ်လံ ပှၤတဲဝဲအီၣ်အီၣ်မ့ၤဒီး အနံၤထီၣ်ဒီးပြိ ပှၤကညီဒီးမ့ၢ်တမ့ၢ်တမ့ၢ်သ့ၣ်ညါဘၣ်, ဒီးကျဲတဘိဘၣ်ဆၢနီၤ, တၢ်တခါအံၤဒုး အဖိဟံၣ် ယတခွါမး, လဲၤခီအဒၢးကဲပြဲးတၢ်, သရၣ်ဒဲန့ၣ်ဟဲမၤစၢၤဘၣ်အီၤကဲ လၢအပူၤကွံာ်, ဘၣ်ယၤတဘျီ, မ့ၢ်ခံဘျီဒီး တိၢ်နီၣ်တဘၣ်လၢၤဘၣ်, ဖိလံၤဘၣ်ဆူၣ်န့ၣ်ဟးတသ့လၢၤဘၣ်နီၤ, ပမုၢ်ဂၤ, ပမုၢ်ဂၤ, ကိးဆၢတၢ်ဘၣ်, ကျဲအိၣ်လွံၢ်, မုၢ်ဂၤနီၢ်ခုဝဲနီၤ နာ်က့ဒီးအတၢ်ဝံတၢ်ယိးလီၤမၢ်ဝဲတၢ်ပူၤဖျဲး, သနာ်က့ဒီးတဲလိၤလိၤ အီၣ်ဖဲန့ၣ်အ့ၣ်ဖဲန့ၣ် တၢ်ဟးတသ့လၢၤဘၣ်နီၤ, ဘၣ်နၢ်ပၢၢ် ဒီးကၢ်လၢဃီလီၤတထံၣ်အိၣ်ဒီး, ဒီးတအိၣ်မး, အိၣ်ဝဲ, ခွံတလၢ်ဖုးတဆၢဖုးဒီး နမၤတၢ်ထံၣ်မုၢ်ဂၤ, ပမုၢ်ဂၤ, နဟူယၤဒံးဧါ အီၣ်တဘျုးဒီးတသၣ်လီၤကတံၢ်ဒီး, တက့ၤဒ်ယလီၤဒၢးဖျၢၣ်, ဒီးဝဲကးဘၢမဲာ်ဒ်န့ၣ်ဃီ, မုၢ်ဂၤ, ဖိဒိၣ်ဟဲအိၣ်နၤ, ကွၢ်ကွၢ်နမဲာ်ယဲၢ်, အိးထီၣ်သၢ, ချ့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  ဖိဒိၣ်ဒံၣ်နိသညါယၤ, ဘၣ်ထံၣ်နမဲာ်ယဲၢ်ဒီး, ပှၤအံၤ, ကစၢ်ဒီးယဆိကမိၣ်လၢ 60 70 ဘျဲၣ်လံ, အတၢ်အိၣ်မူလၢအပူၤကွံာ်ဒီး ကီးကးဘၢနီၣ်က့ၤ, အဝဲဘၣ်သဂၢၢ်ဒီးတၢ်တူၢ်ဘၣ်တၢ်နးတၢ်ဖှီၣ် နးတချုးလီၤ, တမံဘၣ်တဂဲၤဘၣ်လါသံလါပှဲၤ အဝဲဘၣ် ဆိတၢ်ထုတၢ်ကိးပသူဒီးနၤခါအံၤဒုး, အ့စ့လီၤ အိၣ်ဘှံးအိၣ်သါက့ၤဝဲ, ဒီးအဟးတသ့ဘၣ် အမဲာ်ချံ နမဲာ်ချံတထံၣ်ဒၣ်အီၤမုၢ်ဂၤ, ထံၣ်ဘၣ်နီၤ, ထံၣ်ဧါ, ထံၣ်ဘၣ်နီၤ, လၢန အီၣ်မ့ၤဝံၤဒံးဧါ, အီၣ်မ့ၤအီထံ အီၣ်ဝံၤနီၤ, ဒီးမ့ၢ်အိၣ်ဝဲ ဖိလံၤဟဲဟ့ၣ်အီၣ်နၤဒီးနၤတဂၤ, အကစၢ်မဲာ်ထံထီၣ်ဖဲအံၤနီၤ, အိၣ်က့ၤဝဲဒၢးတဖျၢၣ်နာ်က့ ဖိဟဲကွၢ်အီၤ, အဝဲဆီတလဲလိာ်သး, အဝဲဒၣ် ဘူးကတုၤလၢခရံာ်အိၣ်ဖျဲၣ်လံ, နဖိဒိၣ်ဒံၣ်နိ ဟဲကးဝဲနၤ, နလိၣ်ဘၣ်တၢ်မံၤမံၤ ယကဟ့ၣ်ဖၢစၢကွၢ်နၤတၢ်တမံၤခဲကီၢ်, ဟါ, နလိၣ်ဘၣ်အီၣ်တၢ်ဝံၣ်တၢ်ဆၢ မ့တမ့ၢ်တၢ်ဂုၤတၢ်ဂၤလၢနလီၢ်ကီၢ် အိၣ်မံၤမံၤယါ, မ့ၢ်အိၣ်တဲဘၣ်ဖိဒိၣ် ဖိဒိၣ်နကစၢ်လီၤ ခါရ့ပၢ်နသ့ၣ်ညါ, ဟါ, နမ့ၢ်သ့ၣ်ညါန့ၣ် မ့ၢ်နဘၣ်သးအီၣ်နသးဒ်လဲၣ်, ဘၣ်သးအီၣ်တၢ်နုၢ်ထံဧါ, ဘၣ်လီၤဆီဒံၣ်ဧါ, တဲဘၣ်နဖိဒိၣ်သ့မး, အီၣ်မ့ၤ, ဘၣ်သးအီၣ်မ့ၤဒီး ဘၣ်မ့ၢ်မ့ၤခီလီနအီၣ်ဝံၣ်ဝဲလဲၣ်မုၢ်ဂၤ, မုၢ်ဂၤနီၢ်ခုနီၤ, နအိၣ်တဂၤလီၤ နမံလၢခးခိၣ် ကၢအံၤတဂၤလီၤ, မုၢ်နၤဟီနတမံတၢ်ဖီလာ် နတလုာ်တယၣ်အီၤ, တၢ်ညၣ်ဂီၢ်ထီၣ်နၤ, အီကသံၣ်, ကနၣ်တၢ်သ့ အမဲာ်ချံဒုးဟးဂီၤခံကပၤလၢာ်လီၤ ဒီပုၢ်ဝဲၢ်နီၤ, မၤတၢ်လီၤဘၣ်, အဝဲဒၣ်လၢ ဒီးအဝဲဒၣ်နအီၣ်မ့ၤဝံၤမ့ၢ်ဧါ တနံၤဒီးတနံၤန့ၣ်, အီၣ်မ့ၤဝံၤနီၤ မ့ၢ်န့ၣ်တၢ်အီၣ်တၢ်အီ, ဖိဒိၣ်မ့ၢ်ဟဲကၠီန့ၢ်နၤတၢ်အီၣ်န့ၣ် နဘၣ်အီၣ်နီၤ, နီၤ, နလိၣ်ဆိကမိၣ်လၢပှၤအံၤပှၤနုာ်တဂ့ၤ နဖိဒိၣ်ဒီးနကစၢ်လီၤ ဖိဒိၣ်ဒံၣ်နိ ဖိဒိၣ်ခါရ့ပၢ်န့ၣ် တိၢ်နီၣ်မံၤယါန့ၣ်နီၤ, တၢ်မ့ၢ်ဟဲကၠီန့ၢ်နၤခါအံၤ ဘၣ်ယိၣ်လၢနကတၢၢ်ကွံာ်ယတၢ် နတအီၣ်ယတၢ်ဘၣ်, ဟဲတဲဘၣ်ကျဲဆိနၤနီၤ ပှၤနဲဒၣ်လၢနဒိၣ်ထီၣ်မုၣ်ကနီၤခါ နဒိၣ်တၢ်ဂ့ၤနၤ, တၢ်ကယုၢ်သး, အခါအံၤနတဆိၣ်တၢ်လၢာ်နီၤ မုၢ်ဂၤနီၤ, ဆိၣ်တၢ်လၢာ်တဂ့ၤအီၤ, အိၣ်ဘှံးအိၣ်သါက့ၤအီၤ, အဘၣ်လံ, အတမၤဘူးမၤတံၢ်နၤလၢၤဘၣ်, တၢ်ဝဲတဒုန့ၣ်, အစံၣ်ကၠီၤစူၤဒီးနၤဖးယံၤဖးယီၤ အက့ၤထီၣ်ပှၤကညီလူၤ, န့ၣ်တပၤန့ၣ်, ပှၤတဲဘၣ်ယၤတဘျုးဘီလံ, အဆိဒၣ်ဒ်သိးနၤလီၤတဲဝဲဒၣ်, လၢညါန့ၣ် နဲဒၣ်တဆိၣ်တၢ်လၢၤဘၣ် ဖိဒိၣ်ဟဲအိၣ်နၤ ဖိဒိၣ်သးခု, တၢ်နုၢ်ထံအီၤနီၤ အီလၢတၢ်နုၢ်ထံတကိၣ်, တမ့ၢ်ချီန့ၣ်, နဆ့ကၤလၢာ်အိၣ်ဘ့ၣ်ဘ့ၣ်ယါ နလိၣ်ဘၣ်ဆ့ကၤလၢာ်ယါ, ဆ့ကၤလၢာ်အိၣ်နီတဘ့ၣ်ဘၣ်မ့ၢ်ဧါ, အိၣ်ဘၣ်နီၤ အိၣ်ဘၣ် အဝဲဒၣ်နဖိဒိၣ်ခါရ့ပၢ်ကဟဲကၠီန့ၢ်အဆ့ကၤလၢာ်ခဲကီၢ်, အဝဲခဲကီၢ်တမ့ၢ်ဘၣ်မး ဘၣ်တသီခံသီဒံးအသးနီၤ, အဝဲဒီပုၢ်ဝဲၢ်နသ့ၣ်ညါလီၤနီၤ, မ့ၢ်အဲၣ်ဒိး ဟ့ၣ်တၢ်ကူတၢ်ကၤ ဒီး ဖျၢၣ်စၢၣ် ဘၣ်ကဲဒီးလၢ အဝဲဒၣ်ခရံာ်အိၣ်ဖျဲၣ်တၢ်ဖျၢၣ်စၢၣ်ဘၣ်တကိးဒ်ယၤသ့နီၤ တဘၣ်နီတမံၤဘၣ်, ယကတဲဘၣ်အီၤ, အဝဲဒၣ်နနံၣ်ခဲလၢာ်နအိၣ်ဆံးအါလဲၣ် နတိၢ်နီၣ်ဘၣ်ယၤ ခီမ့ၢ်လၢနဒိၣ်ထီၣ်ဒီးတုၤလၢခါန့ၣ် နနံၣ်နလါန့ၣ် အိၣ်က့ပှဲၤဆံလဲၣ်နၤ တိၢ်နီၣ်ဘၣ်ဘၣ်နီၤ, ဘၣ်ဘၣ်ဆိ သ့ၣ်ညါလံ, ကဲ ဂိၤမီၢ်တကိးအဝဲအံၤဒုး အတၢ်အိၣ်သး, အဝဲဒၣ်ဖိလံၤဟဲမၤကဆှီန့ၢ်အီၤလီၤ, အိၣ်ဝဲဒီးထံ, ဒီးတၢ်လဲၤဟးတၢ်ဖှံမတၤဒုး ကမ့ၢ်ဝဲဒၣ်ဖဲအံၤလီၤ, ဖဲအံၤလီၤ, တၢ်ဝဲဟးတသ့ဘၣ် မဲာ်တထံၣ်တၢ်ယ့ၢ်ဘၣ် အိၣ်ဘူးလိာ်သးဒီး မုၢ်ဂၤခံမုၢ်ဂၤအံၤ, ဒၢးလၢတဖျၢၣ် ထးခီတဖျၢၣ်ဖျါဝါဘၣ်, အိၣ်လၢထးစဲးဖိ, ဒၢးတကးပြဲးယဲၢ်ကိးဖျၢၣ်ဒဲးလီၤ, အဝဲဒၣ်အံၤန့ၣ် မ့ၢ်ဝဲဒၣ်ယမိၢ် အဒီပုၢ်ဝဲၢ်တံၢ်သးခံဂၤလၢာ်, မ့မ့ၢ်အံၤတဂၤဒီး ကဟဲအိၣ်ဘၣ်ဘၣ်ယံာ်လံ ဟဲအိၣ်ခါခါအံၤဒီး, အဝဲမၤဝဲလၢလီၢ်ဆ့ၣ်နီၤကတ့ၢ်လၢ အဖိပှ့ၤနီၣ်တဖျၢၣ်, ဒီးအိၣ်မူဒၣ်ခီ, တမူတကိးတအိၣ်ဘၣ်ဒီနံၤကျၢၤ, မ့ၢ်သ့ဒီးယဆိကမိၣ်သးလၢ နကနၣ်တၢ်သးဝံၣ်မုာ်ယၤမုၢ်ဧါ, နကနၣ်ထါမုာ်ယၤ, ကစၢ်ယွၤကလုၢ်ကထါလံာ်စီဆှံမ့ၢ် နကနၣ်မ့ၢ်မုာ်န့ၣ် ယကဟဲဘျးထီၣ်န့ၢ်နၤ MP3 ဖဲတဖျၢၣ်, ယကဆးပှဲၤန့ၢ်နၤဂ့ၤဒီး နအိၣ်တဂၤတမုာ်ဘၣ် နကနၣ်တၢ်သူၣ်ဝံၣ်သးဆၢယၤန့ၣ် တကဲအီၤ ကနၣ်ထါဒံးဒၣ် ကနၣ်မုာ်ဧါ, မ့ၢ်မုာ်န့ၣ်တလိၣ်ဘၣ်, မၤနၤဒၣ်ဝဲ ဂိၤမီၢ်တကိးဒီပုၢ်ဝဲၢ်, သးခုဃုာ်ဒီးပှၤလၢသးခု သးအုးဃုာ်ဒီးပှၤလၢသးအုး အဝဲဒၣ်မ့ၢ် အဝဲဒၣ် အဂ့ၢ်အကျိၤန့ၣ် 2 နံၣ်ဘျဲၣ်လၢအပူၤကွံာ် ယပာ်ဖျါထီၣ်အဂ့ၢ်, ဒီးသရၣ်ဒဲနံၤဒီးဟဲဒီးတၢ်မၤစၢၤအိၣ်, ဘၣ်ဆၣ်တဘျုးနံၣ်လံဘၣ်ဒီးကန့ၢ် 2 နံၣ်, 3 နံၣ်ဃၣ်ဃၣ်လံလၢယတဟဲ, ယတထံၣ်အီၤဘၣ် နာ်က့ခီဒီး အဖိအလံၤခီဒီး အမၤစၢၤအီၤမး, ကွၢ်ထွဲကၠီၤလၢပှဲၤလီၤ. အိၣ်က့ၤဝဲဒၣ်အဖိမုၣ်သဒါတဂၤ ဒီးအဖိနူၢ်စၢတဂၤ ကွၢ်ထွဲအီၤ, အဖိလၢဝဲကိးတဂၤဒီး လဲၤပူၤကွံာ်ဟီၣ်ခိၣ်လံ. အဃိသတးန့ၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ယကက့ၤကတိၤဖျါစဲဒီးတထံၣ်ကဒီး လၢအဝဲဒၣ်တၢ်ဘၣ်တူၢ်ဘၣ်, ယဆိကမိၣ်လၢအယံာ်လံပှၤကသးပ့ၤနီၣ်လံ, ယကတဲနီၣ်ဘၣ်ဒီးဒီပုၢ်ဝဲၢ်တထံၣ်ဒီး, OK, က့ၤတုၤလၢဟံၣ်မး. OK ယၤနီၤ ဒီပုၢ်ဝဲၢ်ဂိၤမီၣ်တကိးသ့ၣ်တဖၣ် လဲၤဟးအိၣ်ယမုၢ်ဂၤနီၢ်ခု ဟဲက့ၤလံ ဒ်သိးလၢယအၢၣ်လီၤလၢယကတဲသ့ၣ်နီၣ်ထီၣ်က့ၤ ဂိၤမီၣ်တကိးဒီပုၢ်ဝဲၢ်လၢအ background တစဲးဖိ ဘၣ်မနုၤလဲၣ် မုၢ်ဂၤနီၢ်ခုအံၤ တၢ်နါဒီး ပကကိးမးလၢတၢ်ယူၤအသ့ တၢ်နာ်သ့ဒၢးအီၤ ထီၣ်ဘးဝဲ 35 နံၣ်, ဝံၤဘျီန့ၣ်ခီဖျိလၢအမဲာ်ချံဒီးတထံၣ်တၢ်လၢ ကိးမံကိးဂဲၤမဲာ်ချံ ဘၣ်ဒိအဝါလံတခီဝဲတပၤကၠီၣ်ထီၣ်တန့ၢ်ဘၣ်. အဃိသတးန့ၣ် အဂံၢ်အဘါလၢာ်အဃိသတးန့ၣ် အတၢ်တဒုန့ၣ်စံၣ်လီၤဝဲဒၣ် ဒီးလဲၤထီၣ်က့ၤပှၤကညီလၢဝါယၤကၠိလၢန့ၣ်တကပၤန့ၣ်ဘၣ်ယၤနီၤ, ကၠီစုဒီးတီပျၢ်ဒ့ ဒုးကအိၣ်ကံလိ 20 ညါ, ဒီးဆိၣ်တၢ်ထုးတၢ်ပှ့ၤဘၣ်ပှၤအမံၤတဂၤဃီဒီး ယမုၢ်ဂၤပှ့ၤဘၣ်ဝဲ, ဘၣ်မနုၤလဲၣ်လၢယသ့ၣ်နီၣ်ထီၣ်ယသး ယသ့ၣ်ညါထီၣ်ယသးန့ၣ် စးထီၣ်ဖဲန့ၣ်ယမုၢ်ဂၤန့ၣ် ပျုၢ်လံ ပျုၢ်လံဒီး သူၣ်ဂဲၤဖးခူလူၤကျီလူၤ ဆိၣ်ပှၤကညီလၢသဝီပူၤသ့ၣ်တဖၣ်, ပှၤပျံၤအီၤဒီဒူၣ်လၢဖိဒံဖိသၣ်, မုၢ်နၤလါဒိၣ်လါပှဲၤဒီး အဝဲဒၣ်ကိးပသူဒီးဆိၣ်တၢ်ဒီး နကနၣ်တဘူၣ်ဘၣ်တၢ်ဆိၣ်တဖၣ်န့ၣ်. OK, လဲၤလၢအ background တစဲးဖိ တၢ်ဂ့ၢ်အခီၣ်ထံးန့ၣ် မုၢ်ဂၤနီၢ်ခု အိၣ်ဝဲဒၣ်လၢသဝီတီပျၢ်ဒ့နီၤ, တၢ်ဝံတၢ်ကၠီလီၤဘၣ်ဝဲဒၣ်ဒီး တၢ်ပိာ်ခွါလၢကြ့ၢ်ခံတဂၤ ကၠီစုဒီးတီပျၢ်ဒ့ 5 ကံလိ ဒီးအဲၣ်ဝဲဒၣ်အဝၤ အဝဲမံၤဝဲလၢဖးအ့န့ၣ်, ဖးအ့န့ၣ်, ယဖါတံၢ်န့ၣ် ယချုးန့ၢ်အီၤဒံး, ဖဲလၢယမုၢ်ဂၤပျုၢ်အခါန့ၣ် အဝဲဒၣ်အိၣ်က့ၤဝဲတဂၤလၢဒၢးတဖျၢၣ်ပူၤ တ့အီၣ်ဖီအီၣ် ယလဲၤလိာ်ကွဲဒၢးဖီလာ်, ယလဲၤထီၣ်ဟးအိၣ်ဝဲလၢဒၢးပူၤ ယတိၢ်နီၣ်န့ၢ်ဒံး ကယီကယီဖိ နာ်က့တန့ၢ်ခဲလၢာ်ဘၣ်. အဝဲဒၣ်န့ၣ်ဖဲမုၢ်ဂၤပျုၢ်အခါ, ဒီးတၢ်လၢ ဖးအ့န့ၣ်န့ၣ် အဝဲဒၣ်ပကတဲမး အိၣ်လၢမိၢ်လုၢ်ပၢ်လၢ်ဒီးလၢညါ ပဝဲဒၣ်မိၢ်လုၢ်ပၢ်လၢ်ခဲလၢာ်ခဲဆ့လီၤ. ပတသ့ၣ်ညါဘါသီဘူၣ်သီခါ ပတသ့ၣ်ညါဘါထူဘါယွၤဘၣ်နီၤ, အိၣ်ဒၣ်လၢ ပမၤဘူၣ်တၢ်ပလုၢ်တၢ်ထူထံလၢသ့ၣ်ခီၣ်ထံးဝၣ်ခီၣ်ထံး, အဒိၣ်ကတၢၢ်န့ၣ်မ့ၢ်တၢ်မုၢ်ဃၢ် တၢ်ဟံၣ်ဃၢၤလၢမဲၢ်လီၤမူ ပှၤလဲၤမၤဖှိၣ်ဝဲဖဲန့ၣ်, တၢ်ကဲထီၣ်သးအခီၣ်ထံးန့ၣ် အဝဲဒၣ် ယမုၢ်ဂၤန့ၣ် စုၣ်လီၤကိၣ်မံၣ်တၢ် ပှၤတီပျၢ်ဒ့အပှၤ မဲၢ်လီၤမူကျိအပှၤ မဲၢ်လီၤမူအပှၤ လၢလဲၤလၢလီၤ ပှၤမၤအိၣ်ကျိ ပှၤကျဲကတၢၢ် အဝဲဒၣ်လဲၤမၤတၢ်ဖံး တၢ်မုၢ်ဃၢ် လဲၤမၤဘူၣ်ဝဲတၢ်မုၢ်ဃၢ် တနံၣ်တဘျီ ပှၤတနီၤမၤဝဲနံၣ်ခီၣ်ထံးဒီးနံၣ်ခံကၠီၣ်နီၤ ခါခါအံၤန့ၣ် တနံၣ်ခံဘျီလၢသၢဘျီဒံး အိၣ်တုၤခါအံၤလီၤ. တၢ်ဟံၣ်ခိၣ်ဟံၣ်ဃၢၤအထူၣ်တခါန့ၣ် တၢ်လီၢ်လံၤဖီဃးအထူၣ် ပကိးမးလၢတၢ်ဟံၣ်ဃၢၤနီၤ အခီပညီတၢ်မုၢ်ဃၢ်အဒဲ အဝဲဒၣ် ပှဲၤဘုၣ်လီၤဝဲဒၣ်ဆီ ခံဘ့ၣ်နီၤ ဒ်သိးလၢတၢ်လၢညါတၢ်ဃံးတၢ်ကၤယဲ ပှဲၤဘုၣ်လီၤဆီလၢ ဒ်သိးလၢ ကလဲၤမၤဘူၣ်ဝဲဒၣ် ကလဲၤလုၢ်ဝဲဒၣ်န့ၣ်လီၤ ကမၢတၢ်မုၢ်ဃၢ်ခိၣ်လုၢ်န့ၢ်အီၤ ဒီးစုၣ်လီၤဝဲပအံၤ ဒ်သိးလၢ ကတိၢ်ကိၣ်မံၣ် ကယီၢ်ကိၣ်မံၣ်ဒီးကဒိသံး ကဘၣ်လဲၤကၠီသံးခံဘ့ၣ်ဆီခံကိးဝဲ တနံၣ်တဘျီစှၤကတၢၢ်န့ၣ် သံးခံဘ့ၣ်ဆီခံကိး ပှၤလၢတၢ်တအိၣ်တယၢၤဘၣ်နးတချုးန့ၣ်မၤဝဲဒ်န့ၣ် ဒီးမုၢ်ဂၤနီၢ်ခုန့ၣ် စုၣ်လီၤဝဲဒၣ် ပအံၤ ဒီးဘုၣ်ဝဲဆီတဘ့ၣ်တၢ်ဒိၣ်ထီၣ်လံ ဒိၣ်ထီၣ်လံဆီခံဘ့ၣ်န့ၣ် အလဲၤလၢဃုာ်အဆၢကတီၢ်အဝၤကဲသံအီၣ်ကွံာ်အတၢ် တဲလံအီၤလၢဘျးအီၣ်ဆီမံၤ တၢ်န့ၣ်ပှၤတၢ်ဆဲးအဲးန့ၣ် တၢ်ဆဲးအဲးယါန့ၣ်လီၤ. ဒီး အဝဲဟဲက့ၤဒီးအသးဟးဂီၤဝဲန့ၣ် ပှဲၤဘုၣ်လီၤကးလါသီ ဒီးပအံၤန့ၣ် စုၣ်လီၤလၢတချုးဘၣ်ဒံးဘၣ်န့ၣ် ပိာ်စုၣ်လီၤန့ၢ်တသီခံသီန့ၣ် အဝဲဖါတံၢ်ဖးအ့န့ၣ်ဖီကွံာ်အတၢ် အိၣ်လၢမုၢ်ဆါခီန့ၣ် အမၤတမုာ် ပှၤန့ၣ်ပှၤကၢၣ်ယံၤဘၣ်ဒီးနီၤ လဲၤဖံးလဲၤမၤတမုာ်ဘၣ် အိၣ်လၢဟံၣ်ဒုးကွၢ်ဖိဒုးမုာ် ဒီး ပတထံၣ်ဘၣ်တၢ်အိၣ်မူလီၤတံၢ်လီၤဆဲးကဲ ဖဲယပလၢၢ်ဘၣ်န့ၣ် ဖဲက့ၤလၢအဝဲဒၣ်ဆိးက့ထီၣ် အိၣ်က့ၤလၢဒၢးပူၤန့ၣ် ယလဲၤထံၣ်ဘၣ်အီၤဖဲန့ၣ် ဒီးဖီအီၣ်ကွံာ်အတၢ် တဘျီ အမါစုၣ်လီၤကဒီး မုၢ်ဂၤနီၢ်ခုစုၣ်လီၤကဒီးဝဲဖီကဒီးတဘျီဒီး တုၤမ့ၢ်န့ၢ်ဘျီန့ၣ် ယမုၢ်ဂၤန့ၣ် နၢ်သီၣ်ထီၣ်ဝဲ နၢ်သဲထီၣ်ဝဲလၢကဘၣ်လဲၤစံၣ်အိၣ်လၢတၢ်လီၢ်အဝဲန့ၣ်လီၤ. OK, stop ပၣ်စၢၤတကၠိဖိ တၢ်လီၢ်အဝဲန့ၣ် တၢ်ယူၢ်တဒုန့ၣ် အမ့ၢ်မတၤတဂၤလဲၣ် အမံၤဒ်လဲၣ် အဘၣ်ထွဲဒီးတီၤပျၢ်ဒ့သဝီဒ်လဲၣ် ယကက့ၤ back ကဒါဂုာ်ဒီပုၢ်ဝဲၢ်တဘျီဒီးလၢခံနံၣ်ပူၤကွံာ်ယတဲဖျါထီၣ် ဝံသးစူၤဒီပုၢ်ဝဲၢ် ယတဲတၢ်ကမၣ်စဲးဖိ, သံးခံကိ ဆီခံဘ့ၣ်, တမ့ၢ်သံးခံဘ့ၣ်ဆီခံကိဘၣ်. ပှၤဘၣ်ဃ့ဝံသးစူၤလဲၤလၢအပျၢ်တပၤနီၤ, ကဘၣ်မၤဝဲသံးခံကိဆီခံဘ့ၣ်မး, တဲဘၣ်က့ၤန့ၣ်စဲးဖိ. OK, လဲၤဆူအမဲာ်ညါန့ၣ် မ့ၢ်ဝဲဒၣ် တၢ်ပိာ်မုၣ်တဂၤလၢအဒိၣ်တၢ်ဂ့ၤဒိၣ်မး, အမံၤလၢနီၢ်ကးဘှဲ, အမိၢ်ဒုးတအိၣ်လၢၤဘၣ်, မ့ၢ်အပုၢ်ဝဲၢ်ဒုးအိၣ်ဒံး တဂၤခံဂၤဒံးနီၤ. အဝဲဒၣ်အမိၢ်ပၢ်တအိၣ်နီတဂၤလၢၤဘၣ်. ကးဘှဲန့ၣ် အဝဲပိာ်ဝဲဒၣ်ဒီး တၢ်ပိာ်ခွါတဂၤလၢအိၣ်လၢကျဲခံ, အမံၤဝဲဒၣ်လၢပၢ်နၢ်, ပကိးလၢဖးပၢ်နၢ် ဒီးအဝဲအဲၣ်လီၤကွံလီၤသးကူးဘုဒီး ထိၣ်ဃုာ်အကူးဘု မၤဒိးသးကျီနီၣ် ဟဲမၤဒိးသး တၢ်ဟဲကွၢ်က့ၤပှၤတီၤပျၢ်ဒ့မုၣ်ဧဲ ဒီးအမိၢ်န့ၣ်တဘၣ်သးဘၣ် တၢ်ဂ့ၢ်မတၤဒ်လဲၣ်ဒုးတသ့ၣ်ညါဘၣ် ဖဲလၢပှၤကူးဘုဒီဒူၣ်ဒီထၢအခါ အဝဲပှံထီၣ်ကလဲၣ် အိၣ်လၢဒဲပူၤလဲၤထီၣ်ဝဲဆူပှၤကမျၢၢ်ကျါန့ၣ်ဒီး ကုၢ်ထီၣ်ဝဲဒၣ်အဖိမုၣ်အဆ့ကညီန့ၣ် ကွံာ်ထီၣ်ဝဲတုၤလၢခိၣ်လၢ တၢ်လၢခံလၢညါန့ၣ်သ့ၣ်ညါတၢ်လီၤ. တၢ်ဝဲဒၣ် ပှၤတကူၣ်ဖျီၣ်က့ၤခါနီတဂၤ လၢအဖီလာ်တအိၣ်ဘၣ်. ပှၤအီလုၢ်ထံနာ်က့န့ၣ် ထုးလီၤကစီၤသး နကွၢ်မး အဝဲတဖျါဘၣ် တၢ်ယ့ၢ်တၢ်စ့အိၣ် ထုးထီၣ်ဝဲအဆ့တဘျီဃီဃီန့ၣ်ဒီး ဖျါဝဲခဲလၢာ်အနုၢ်အနါ အဖီလာ်ဖီခိၣ် ပှၤထံၣ်ဝဲဒီဒူၣ်ဒီထၢ တဘျီဃီန့ၣ် အဖိမုၣ်န့ၣ်ဟီၣ်ဟ့သးဒီး က့ၤစံၣ်ဝဲဒၣ်လၢဟံၣ်န့ၣ်လီၤ. က့ၤစံၣ်လၢဟံၣ်နာ်က့န့ၣ် က့ၤအီလုၢ်ထံအီလုၢ်နိ ကယၢကယဲထီၣ်သးဒီးတၢ်နၢမူနၢဆှီဝံၤဒီး ထိၣ်လီၤမၢ်သး လဲၤအိၣ်ဝဲတၢ်လီၢ်န့ၣ် အဝဲဒၣ်ပှၢ်ပူၤဝဲလၢညါ ပှၤဒုးအိၣ်ကၠါကီၢ်ဖျၢၣ်လီၤ. လၢညါတၢ်တလိၣ်န့ၣ် တမ့ၢ်ပှၤဟံၣ်အိၣ်ဘၣ်, ပှၤဟံၣ်အိၣ်လၢဒ့လီပူၤလၢဝၤတပၤ. အခါခါအံၤ ပမ့ၢ်တဲဘူးဒီးကၠီသ့ၣ်ဃံၣ်အဟံၣ် အခါအံၤကဲထီၣ်ပှၤနဲၣ်ကျိးလၢာ်လံ. တၢ်လီၢ်တလိၣ်န့ၣ် အိၣ်ဘူးဒီးဖၠါစ့ၢ်ကီး ဒီးအဝဲလဲၤအိၣ်ဝဲဖဲန့ၣ် တနံၤအတသီဧါန့ၣ် စၢၢ်လီၤဝဲဒၣ်ကီၢ်န့ၣ်လီၤ. စၢၢ်လီၤအကီၢ်တဘျီဃီဃီဒီး ပှၤဃုဃုဃုတထံၣ်ဘၣ် လၢတၢ်နၢအုၣ်ဘၣ်ပှၤကညီ ပှၤလဲၤလၢသံၣ်လၢဃုာ်ဒီး တဘျီဃီပှၤလဲၤဃုထံၣ်က့ၤဝဲ ဒီးပှၤခူၣ်လီၤဘၣ်ဘၢဝဲဖဲသ့ၣ်ခီၣ်ထံးန့ၣ် OK ဝံၤလံမ့ၢ်ယၤ တၢ်ဂ့ၢ်တခါအံၤ အခီပညီအဲၣ်ဘၣ်ဝဲတၢ်အဲၣ်တီခွါတဂၤဒိၣ်မးဒီး အမဲာ်ဆှးဝဲလၢပှၤဒီဟံၣ် အဝဲဒၣ်အမုၣ်ကနီၤဖိသၣ်ခွါမဲာ်ညါဒီးဟဲက့ၤ ဒီးလဲၤစၢၢ်သံလီၤသးဖဲန့ၣ် ဒီးတၢ်အဲၣ်တီဒီးက့ၤဝဲလၢဟံၣ်န့ၣ် တၢ်ပှၤအမိၢ်တအဲၣ်န့ၣ်ဒီး ပှၤယီၤတၢ်တဒူၣ်န့ၣ် ယီၤတၢ်သးဖးတူၢ်ညါနီၤ. ဝံၤတဘျီန့ၣ် ယမုၢ်ဂၤက့ၤကဒါဒီးလၢယမုၢ်ဂၤနီၢ်ခုအတၢ်ဂ့ၢ် အနၢ်သီၣ်တဘျီဃီဃီဒီး လဲၤစံၣ်အိၣ်ကးဝဲတီတီ အီၣ် ကးဘှဲနီၢ်ကးဘှဲစၢၢ်လီၤအကီၢ်န့ၣ်ဒီး အတၢ်ကလၤန့ၣ် အတၢ်ယူၢ်အတၢ်နါန့ၣ် ဒၢးအီၤနထံၣ်ဧါနီၤ. တထံၣ်ဃီနဟးက့ၤဝဲမဲာ်ဂီၤဃိလၢန့ၣ် ပှ့ၤဘၣ်ဝဲအတၢ်ပိာ်ခွါမံၤလၢပၢ်နၢ်န့ၣ်လီၤ. ဖးပၢ်နၢ်လီၤ ကးဘှဲလီၤ ဆိၣ်ပာ်သံးဝဲပှၤလၢ အဘၣ်ထွဲဘၣ်ဃးဒီးအီၤအမိၢ်အပၢ်ဆိၣ်ဝဲခဲလၢာ်ခဲဆ့လီၤ. တၢ်တမ့ၢ်အနီၢ်ကစၢ်လၢ ဒီးဆိၣ်ဆိၣ်ဆိၣ်ဝဲဒၣ်ဒီး တလီၤမၢ်လၢၤဘၣ်. အဝၤအိၣ်ဃုာ်အီၤဆိၣ်ဃုာ်အီၤတသ့လၢၤဘၣ်. အဝၤဒီး အိၣ်က့ၤဝဲလၢကစၢ်ကျီၢ်တုၤလၢအဝဲဒၣ်အသံတစု, အဝဲဒၣ်န့ၣ်အိၣ်လီၤတဲာ်ဝဲလၢခံဖးယံာ်ဖးယီၤ, မၤလဲၤမၤက့ၤတၢ်သးခုကစီၣ်နုာ်လီၤဝဲဒၣ်လၢတီၤပျၢ်ဒ့, အဝဲန့ၣ်ယနီၢ်ဒိးထီၣ်တစဲးဖိဒံး, နုာ်လီၤတီၤပျၢ်ဒ့ဒီး အဖဲန့ၣ် ပှၤဘါထုကဖၣ်န့ၢ်အီၤဒီး ပှၤက့ၤကိးလၢဝ့ၢ်မဲၢ်ဆီး, အတၢ်ဘျါနၤ, တဆိၣ်လီၤတၢ်ထုလီၤတၢ်လၢၤဘၣ်, တထံၣ်ဃီန့ၣ် ပှၤဘၣ်ဖီၣ်ဃာ်ဝဲနီၤ, မ့ၢ်လၢခီၣ်ထံးန့ၣ် ပှၤဆူးဒီးဘျးအ့ၣ်ခွဲဃံလ့ၤဒီဖျၢၣ်နာ်က့ တၢ်တစံၣ်လီၤဘၣ်, က့ၤပှၤက့ၤကွဲအီၤလၢမဲၢ်ဆီးတဘျီဃီန့ၣ် အိၣ်ဝဲကထီၣ်ဘးတနွံန့ၣ် အိၣ်တမုာ်ဘၣ်နၤ, တဲဝဲဒၣ်တၢ်တယုၢ်တၢ်ကိးကၠိလၢဝ့ၢ်မဲၢ်ဆီးဃၢ ပတလဲၤဘၣ်နီတဘျီဘၣ်န့ၣ် ကျဲမုၢ်ကျဲဘိလၢ border မဲၢ်ဆီး, လၢတၢ်ကိးညါပူၤနကဟဲက့ၤထီၣ်လၢမဲာ်လမၢ်ကျဲခွဲနဟဲက့ၤတဘၣ်ဘၣ်, တၢ်ဘၢၣ်စၢၤကျဲအိၣ်ဒီးဒူၣ်, အဝဲန့ၣ်လၢပှၤမဲာ်ကလံၣ်ခါဒီးဟဲက့ၤဝဲဒၣ်, ပှၤလူၤဃုလူၤဃုအီၤထံၣ်က့ၤလၢကျဲကဟဲက့ၤလီၤလၢမဲာ်လမၢ်န့ၣ် ဟးလၢခီၣ်, မဲၢ်ဆီးဆူမဲာ်လမၢ်န့ၣ် ဒၣ်န့ၣ်တၢ်ကဘၣ်န့ၢ်အကျဲန့ၣ်လီၤ. ပကတဲမၤကန့ၣ် တုၤခါခါအံၤဒီး အဝဲဆိၣ်ဆိၣ်တၢ်တုၤလၢ နံၣ် 30 ဘျဲၣ်အတီၢ်ပူၤ တုၤလၢအဂံၢ်အဘါအက့ၢ်အဂီၤတမၤတၢ်လၢၤဘၣ်တဘျီဃီန့ၣ် တၢ်တဒုန့ၣ်ဘၣ်ဒီးစံၣ်လီၤကွံာ်, စံၣ်လီၤကွံာ်တဘျီဃီန့ၣ် နာ်က့ တၢ်လီၤပျံၤန့ၣ်အိၣ်ဒံးလၢအဒၢးခဲခဲနံၣ်အံၤ အဖိခွါန့ၣ် ယတခွါ တဂၤန့ၣ် မ့ၢ်ပှၤလၢအဒူကိးတပျံၤတၢ်နီတမံၤစ့ၢ်ဘၣ်, ကဲစ့ၢ်ကီးတၢ်အိၣ်ဖှိၣ်သးပှၢ်လၢအစိၤဆၢကတီၢ်ခါအံၤ, ဖဲခါအံၤမး ဒီးက့ၤမံလၢအဒၢးတဘျီ တၢ်ယလဲၤဒိတၢ်ကီးမကီၢ်ဒီပုၢ်ဝဲၢ်ကထံၣ်နီၤ ဖဲတိဖဲအဖိခွါတ့ထီၣ်အဒၢးတဖျၢၣ်, အဒၢးန့ၣ်အိၣ်ခံဖျၢၣ် သၢဖျၢၣ်အဖိခွါန့ၣ် တ့ထီၣ်ဝဲဒၣ်လၢသ့ၣ် ဖဲအိၣ်သ့အိၣ်သ့အိၣ်သ့နီၤ, တၢ်ပှၤကညီန့ၣ် ပာ်ဂ့ၤသ့ၣ်ဒီးတ့ဝဲဒ်န့ၣ်လီၤ. ဒီးဟဲက့ၤမံဝဲဒၣ်န့ၣ် အတၢ်ဂဲၤတၢ်ဖးဒိၣ်တဒုန့ၣ် ကနိလၢမုၢ်နၤ ဂဲၤပျုၢ်တုၤလၢပ့ၢ်ပိာ်ညၣ် လၢခံတဟဲက့ၤ တဟဲက့ၤမံလၢၤဘၣ်. တနံၤမုၢ်ဆါခါဟဲကွၢ်ထွဲအမိၢ်ဒုးအီၣ်မိၢ်မ့ၢ်, ဒီးအပုၢ်မုၣ် ယတခွါမုၣ် ဟဲက့ၤဒုးအီၣ်မိၢ်မ့ၢ်, ဟဲဒုးအီၣ်မိၢ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤလၢကဲထီၣ်သး ခါခါအံၤန့ၣ် ခီဖျိလၢတၢ်သူအီၤက့ၢ်ဂီၤတသ့လၢၤဘၣ်, တကဲလၢၤဘၣ်အဃိသတး တၢ်တဒုန့ၣ် လဲၤထီၣ်က့ၤပှၤကညီလၢ သဝီကၢ်ဃၢၤတဖျၢၣ်ဒီး ပကတဲယၤ အကွၢ်စူၣ်ဒံးတၢ်လီၢ်ဖဲအံၤဒံး ဖိလံၤသ့ၣ်တဖၣ်န့ၣ် လၢဆှိၣ်ကိၤယ့ၢ်လီၤနီၤ, အကၠိနၢၤယ့ၢ်လီၤ, မ့ၢ်တနၢၤဘၣ်ဒီး မ့ၢ်တတန့ၢ်သးလၢတၢ်ဘူၣ်တၢ်ဘါ, ယဆိကမိၣ်သးလၢအဝဲကခီဃီၤဆူပှၤကၢ်ဃၢၤတဂၤကညီ, အဃိန့ၣ်လၢ တၢ်အဲၣ်ဘူၣ်အဲၣ်ဘါတၢ်လူၤ တၢ်ဘူၣ်တၢ်ဘါအဃိ, ဘူၣ်ထီၣ်ဘါယွၤဆူၣ်အဃိသတးန့ၣ် တၢ်တဒုန့ၣ်ခီဒီး တၢ်ခွဲးတၢ်ယာ်တအိၣ်လၢအကမၤဝဲဘၣ်. ဒ်သိးမကီၢ် ယလဲၤဟးအိၣ်သကိးန့ၣ် အိၣ်က့ၤဝဲဒၣ်မ့ၢ်ဝဲဒၣ်ပှၤယိယိတဂၤ ပှၤသးပှၢ်လၢအမၤစၢၤလိာ်သးတသ့ဟးတသ့ဘၣ် မဲာ်ချံတထံၣ်တၢ်ဘၣ်တဂၤ. အဃိသတးန့ၣ် မ့ၢ်ဒၣ်တၢ် story တခါလၢအခီၣ်ထံးဒီးတုၤလၢမုၢ်မဆါတနံၤညါအံၤ ဟဲ review န့ၢ်ကဒီး ဒီပုၢ်ဝဲၢ်ကနၣ်ဒီးတဘျီဒီး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.